ဝဲမိၢ်ပၢ်သရၣ်သမါ ကၠီဘံၣ်ဒ့ဝံခွါကိးဒံနီၢ်ဂၤန့ၣ်နီၤ, တၢ်တနံၤညါဒုး ထံၣ်လိာ်သးဒီးအဲၣ်မူဖိလံနီၤ. အဃိသတးန့ၣ် တနံၤညါန့ၣ် ယဖှဲးသံဟဲမၤအီၣ်ဝဲဒၣ် ညၣ်ကိၢ်မး ကဟဲကးအဝဲအဃိသတးန့ၣ် အဟဲအဝဲဟဲကွဲဃုာ်အံၤအဃိသတးန့ၣ် ဖဲညါယဒိဃုာ်တၢ်မူယဲန့ၣ် ဖဲန့ၣ်ယကဒုးပၠးသုလၢအဝဲသ့ၣ်မၤညၣ်ကိၢ်နီၤ. ကီမူမၤလီၤညၣ်ကိၢ် ညၣ်ကိၢ်န့ၣ် ဒီး သးဘၣ် မၤညၣ်ကိၢ်သ့ၣ် ဟဲလၢသုမွဲကျိ သုမွဲကျိမး ဘှီလၢသုမွဲကျိန့ၣ် လၢဖှဲးသံတဂၤ ဖှဲးသံဘှီလၢန့ၣ်တဂၤ လၢန့ၣ်တဂၤ ဘှီလၢ ပဟဲဘှီလၢပှၤကညီကီၢ်ဘၣ် မ့ၢ်လၢယိၤကီၢ်ယိၤဘၣ်ပှၤလံမး အဃိသတး မၤလၢပှၤကညီကီၢ်ဘၣ် သုမွဲကျိယွၤလီၤဂ့ၤတံၢ်ကွၢ်အံၤ ဒီးဝဲသ့ၣ် အဃိသတးမ့ၢ်ခဲန့ၣ် ပမၤလီၤညၣ်ကိၢ်ခဲလီၤမး ပမၤလီၤဝံၤလီၤဒီး လၢပမ့ၢ်ကးလီၤပက့ၤဒိပၠးသုနီၤ ခဲဒုးပဟဲမၤလီၤလံ ဆိကမိၣ်တနံၤညါယကဒိထီၣ်မူဖုဖိလီၤ ယဒိထီၣ်ဘၣ် ယမၤလီၤဖုဖိလီၤမး အဃိသတးန့ၣ် အဃိသတးန့ၣ် အိၣ်ခိးကွၢ်နီၤ အိၣ်ခိးကွၢ်လၢပမၤမ့ၢ်ဝံၤနီၤ ပဒုးနဲၣ်ပၠးသု OK. ကီမူ ကီမူ ကီမူမၤစၢၤနၤလီၤ ထံၣ်လိာ်သးကီမူအသီဘျီန့ၣ် ကွၢ်လၢထံလီၤဆူ ထံလီၤဆူ ဒီပုၢ်ဒီဝဲၢ်သ့ၣ်ကွၢ် လၢ bro ဝဲဒၣ်ခံညါ တခါအံၤ ကဲဝဲဒၣ် ပှၤကတိၤအီၤမး တၢ်ယဲၢ် တၢ်ယဲၢ်ဘျီဒ်နီၤဒီး တၢ်ခါအံၤ နၢ်ဘ့ၣ်သ့ၣ်မး တၢ်နမူနဆှီသ့ၣ်နီၤ ယပျးလီၤအံၤ bro ခံမၤစၢၤနၤလီၤအံၤ စၢၤနၤလီၤဝဲ တၢ်တနံၤညါဒ်ဟဲအီၣ်ပျီၣ်ဒီးတၢ်မး မ့ၢ်အါဂၤဘၣ် မ့ၢ်လၢသုမွဲကျိနံၤ ပျီၣ်တံၢ်လီၤအံၤ ဒီချါလဲၤအီၣ်ဝံၤလံမး ဒီချါ အဃိသတးန့ၣ် ခိးကွၢ်လၢ ပမၤမ့ၢ်ဝံၤလီၤမးနီၤ တခါအံၤ အိၣ်ခိးကွၢ် ဆိကမိၣ်လီၤအီၣ်လီၤအီလီၤဝဲဒၣ် ခိးကွၢ်အဃိသတးန့ၣ် ကညါယဲၢ်သ့ၣ် ဖးန့ၢ်အီၣ်နၢမူသ့ၣ်ဒံး န့ၣ် ဟးခီပညီထံမး ဒီပုၢ်ဒီဝဲၢ်သ့ၣ် ခီပညီထံလၢသုမွဲကျိဝံၤ ထံဆံးအီၤလံမး ခဲခီန့ၢ်အ့သ့လီၤ ခီပညီလၢ အံၤလၢပာ်ဝဲပှၤကညီကီၢ် ကညီကီၢ်ဘၣ်ကွၢ်သ့ၣ်ဖျါကဟုကညီၢ်လီၤစဲးတံၢ်လီၤဒီး ဖးဂ့ၤညါလီၤ အဃိသတးန့ၣ်ပာ်လၢယိၤကီၢ်ဝဲ ထံဆၢကီၢ်ဆၢမးကဲ ဟဲက့ၤခီပညီထံလၢ ထံ မ့ၢ်တံၢ်ဒီး ဒီပုၢ်ဒီဝဲၢ်သ့ၣ်ကွၢ် ထံကျိသုမွဲကျိယွၤလီၤစဲးတံၢ် ထုးအဝဲန့ၣ် မ့ၢ်တံၢ်ပျီၣ်တံၢ်လီၤ အခီပညီထံလၢသုမွဲကျိခၢၣ်သးအံၤ ယိၤလၢသုမွဲကျိခၢၣ်သးမး ဒီပုၢ်ဒီဝဲၢ်ခဲ ယိၤလၢသုမွဲကျိခၢၣ်သးဝဲ အဖိစံၣ်ထီၣ်မုၢ်ကီၢ်ဖိဒီး ဖုဆၢဖုဒီးဝဲ ညါဖိထီၣ်ထီၣ်အဲၣ် ညါဖိဖဲကွံဖဲလီၤမး ညါဖိဒီဒူၣ် တခါကဲဒၣ် ညါဖိပှၤပာ်ကွၢ်ကီဝဲတၢ်အံၤန့ၣ် ပာ်ကွၢ်ကီ ဝဲထံဖိယွၤလီၤကနၤအံၤ သုမွဲကျိမးတၢ်ခိၣ်ခါဆံးဆံးလီၤန့ၣ် လၢဖိမဲာ်ဖိဘီဖျါဂ့ၤတံၢ် ဟဲကီးတုၤလၢယိၤကီၢ်ဘၣ်လံ ယကီၢ်လၢ ယဟဲကီးဟံးတၢ်မး ယသးပ့ၤနီၣ်ဒၣ် လီၤဖးဂ့ၤညါ ပလဲၤပှ့ၤတၢ်မး ဒီပုၢ်ဒီဝဲၢ်သ့ၣ် သးပ့ၤနီၣ်နီၣ်ကျဲဆံသ့ၣ်လီၤ လဲၤပှ့ၤတၢ်က့ၤခီပျီဒီး ထံဂၤတဘီလံ ပှၤယခီထံမုၢ်ပှၢ်လီၤ အဃိသတးန့ၣ် လၢ bro လၢမူ လၢမူ လၢမူတီလၢန့ၣ် ဟဲလၢဖှဲးသံကါန့ၣ် ကညါကိးတၢ်ခဲ ညါကိး ညါကိး ကီမူ ကီမူ လၢ ဖှဲးသံသဘၣ် အိ ညါကိးစဲး အဃိသတးန့ၣ် ဒီပုၢ်ဒီဝဲၢ်သ့ၣ် တနံၤအံၤဟဲဟးပျီၣ် ဟဲအီၣ်ပျီၣ်ဒီး မ့ၢ်ဖးန့ၢ်လီၤအံၤ လၢခံ ဖးန့ၢ်လၢလဲလီၤအံၤ ဖးန့ၢ်လၢလဲလီၤ မိၢ်န့ၢ်ပာ်ဘၣ်အံၤ ကီမူ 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 ဝါလီၤမး ဝဲဒၣ်ပအီၣ်တၢ်လၢဝါဝါ ဝါလီၤ အီၣ်က့ၤကဲမး တမၤကဆီလီၤ ယကဆီလီၤ, ပမၤကဆီဒီးလီၤအံၤ, လဲၤမ့ၤဝဲပၢနံၤယက့ၤဘၣ်. တၢ်လီၢ်ခါလၢမဟိနံၤ ယထီၣ်ကၠိယဟဲမံဖဲမး, ထံကျိနံၤ, ကၠိအံၤဧါ, ကတီၤလၢကီး,